ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအ့ဖြ့ၣ်ထီၣ် 21 သီနီၤ 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါကတဲဘၣ်တၢ်ကစီၣ် အခိၣ်တီဝဲခံထံၣ်လီၤနီၤ. တၢ်န့ၣ်ကတဲဆိလၢဘၣ်ဃးလၢကီးတရံးနီၤ ဒုၣ်ဒါမၤဝဲတၢ်ထီၣ်ဒံးဆူၣ်ဆူၣ်ကလဲာ်အဃိနီၤ သုးပာ်ဖှိၣ်သ့ၣ်တဖၣ်မၤဘၣ်ကွံာ်ဝဲအလီၢ်ခံတစိၢ်တလီၢ်နီၤ တၢ်ကစီၣ်ပာ်ဖျါတခါ ဒီးလၢတၢ်ပံးဃာ်ဝဲတိၢ်နီၣ်ဂံၢ်တၢလၢမၠၣ်ဝတံၤနီၤ လၢကီၢ်ပယီၤတကပၤနီၤ တစိၢ်တလီၢ်နီၤ. တၢ်ကစီၣ်တခါအံၤတဲလၢမုၢ်ဂီၤတဘျီလံနီၤ တၢ်မၤခိၣ်ခံတသ့ၣ်ညါလီၤတံၢ်အခါန့ၣ် တၢ်ကစီၣ်န့ၣ်ပာ်ဖျါထီၣ်အဃိ ယတဲပၠးမိၢ်ပၢ်သရၣ်သမါန့ၣ်လီၤနီၤ. ဖဲကီးတရံး အဝဲဒၣ် ဒုၣ်ဒါသုးမီၤစိရိၤမ့ၢ်နီၤ ဟ့ၣ်ဝဲဒၣ် ခီၣ်သုးရ့ၣ် ခလရ 97 နီၤ 97 အသုးကလၢၤန့ၣ် အဝဲသ့ၣ်န့ၣ် ဟဲထီၣ်မၤဝဲတၢ်ထီၣ်ဒုး ဆူၣ်ဆူၣ်ကလဲာ်နီၤ ဟဲထီၣ်ဝဲလၢကီးတရံးထံခံတကပၤန့ၣ် စးထီၣ်ဖဲမဟါတနံၤ လါအ့ဖြ့ၣ်အသီ 20 န့ၣ်နီၤ တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်အဃိဒီး ပဝဲဒၣ်တၢ်ပၢဆှၢကရူၢ်ဒီး KNA သုးပာ်ဖှိၣ်သ့ၣ်တဖၣ်န့ၣ်နီၤ အဝဲဒၣ်ဂုၤဝဲလီၢ်ခံ တစိၢ်တလီၢ်နီၤ လၢဝ့ၢ်တၢ်လီၢ်တနီၤဘၣ် တမ့ၢ်တၢ်လီၢ်ခဲလၢာ်ဘၣ်နီၤ စံးဝဲဒၣ်န့ၣ်လီၤနီၤ. တၢ်ဒုးကဲထီၣ်ဝဲဖဲန့ၣ် ကဲထီၣ်ဝဲလွံၢ်လါလံမ့ၢ်နီၤ ဖဲကီးတရံးဝ့ၢ်အကိပူၤန့ၣ် ပဝဲဒၣ် KNA သုးပာ်ဖှိၣ်သ့ၣ်တဖၣ်န့ၣ်နီၤ ဖဲကီးတရံးဝ့ၢ်အဖီခိၣ်န့ၣ် သ့န့ၢ်ဝဲဒၣ် 70 မျးကယၤလံမ့ၢ် တဲသးပှၤလၢအပူၤကွံာ်နီၤ. ဘၣ်ဆၣ်နာ်က့ဖဲလါအ့ဖြ့ၣ် 10 သီန့ၣ်န့ၣ် ဒုၣ်ဒါသုးမီၤစိရိၤအသုးကျိၤလၢကဟဲထီၣ်ဝဲလၢမၠၣ်ဝတံၤတကပၤမ့ၢ်နီၤ ဟဲနုာ်လီၤဖဲ ဒဲကီးတရံးဝ့ၢ်ပူၤဘျီန့ၣ် ဟဲထီၣ်မၤတၢ်ထီၣ်ဒုးန့ၣ် ဟဲထီၣ်ဒုးဆူၣ်ဆူၣ်ကလဲာ်အဃိနီၤ ခးဝဲ ဒုၣ်ဒါသုးမီၤစိရိၤန့ၣ် ခးဝဲဒီးကျိဖးဒိၣ်က့ ဒီးကဘီယူၤဟဲခးလီၤတၢ်က့ ဒီးကျိဖိကျိဒိၣ်အါဂီၢ်ဃီန့ၣ် ပဝဲဒၣ်တၢ်ပၢဆှၢကရူၢ်န့ၣ် ဂုၤဝဲလီၢ်ခံ တစိၢ်တလီၢ်န့ၣ်လီၤနီၤ. ကန့ၣ်အသိးတၢ်ကစီၣ်နီၤပာ်ဖျါဝဲဒၣ်န့ၣ် လၢမဟါလံထံၣ်ဘၣ်လံနီၤ တၢ်ခးထးပာ်ဖျါထီၣ်ဝဲနီၤ ဘၣ်ဃးလၢဝဲဒၣ်ပှၤဂုၤလီၢ်ခံန့ၣ် ဒီးလၢဘီၣ်သဝီသုးကျိၤ တကပၤနာ်က့ အလီၤလးန့ၣ် တဲထံၣ်ဘၣ်က့နီၤ တဲဝဲဒၣ် ဂုၤလီၢ်ခံနာ်က့ ဘၣ်ဆၣ်တဂုၤခဲလၢာ်ဘၣ်နီၤ ပအိၣ်ဒံးနီၤနီၤ ခီပညီ ဝ့ၢ်ဒီတဝ့ၢ်န့ၣ် ဘၣ်ဆၣ်နာ်က့ တၢ်ကစီၣ်ဖဲပာ်ဖျါမ့ၢ်လၢ KIC တၢ်ကစီၣ်လီၤမ့ၢ်နီၤ ပှၤကညီတၢ်ကစီၣ်နီၢ်နီၢ်ဃိန့ၣ် တဲဒၣ် အဝဲဒၣ်တဂုၤတဂုၤခဲလၢာ်ဘၣ် နာ်က့ အါတက့ၢ်န့ၣ် သုးမီၤစိရိၤက့ၤနုာ်လီၤအိၣ်က့ၤလံမ့ၢ်နီၤ တၢ်သုးကျိၤထီၣ်ဖဲန့ၣ် ဘၣ်တအိၣ်လၢတၢ်မဲာ်ညါတပၢၢ်လီၤန့ၣ် အဝဲဂုၤလီၤကဒါတၢ်ခံဖဲကီးတရံးန့ၣ် က့ၤနုာ်လီၤအိၣ်ဖဲကီးတရံးအဝ့ၢ်ပူၤန့ၣ်လီၤနီၤ. ကန့ၣ်အသိးန့ၣ် ဒီးတၢ်ကစီၣ်လၢ အဝဲဒၣ်ဒုၣ်ဒါသုးမီၤစိရိၤ အ Burma Channel တပၤန့ၣ် တဲဝဲဒၣ်လၢ ကီးတရံးဝ့ၢ်န့ၣ် အဝဲသ့ၣ်တဟဲက့ၤနုာ်လီၤန့ၢ်ဝဲလံကဲန့ၣ်အဃိန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်မ့ၢ်ဟဲက့ၤအိၣ်န့ၣ် ဟဲက့ၤအိၣ်သ့လံနီၤ. ဘၣ်ဆၣ်သနာ်က့လၢဝဲတၢ်ပၢဆှၢကရူၢ်မ့ၢ်က့ၤအိၣ်န့ၣ် တဟံးမူဒါဘၣ်နီၤ. တၢ်ဒုးတၢ်ယၤကဲထီၣ်ဝဲဆၢမုၢ်ကၢ်ဃိန့ၣ် အဝဲတဲဆိဝဲထံဖိကီၢ်ဖိန့ၣ် သုတဘၣ်က့ၤဒံးတဂ့ၤမ့ၢ်နီၤ. ဒီးတနီၤနီၤတၢ်လီၢ်သ့ၣ်တဖၣ်နာ်က့န့ၣ် ပဝဲဒၣ်တၢ်ပၢဆှၢကရူၢ်န့ၣ် အိၣ်ဆီလီၤဒံးအသးပှဲၤပှဲၤဒ်လဲၣ်မ့ၢ်နီၤ. ကန့ၣ်အသိးဒုၣ်ဒါသုးမီၤစိရိၤလၢအဝဲဒၣ်မၠၣ်ဝတံၤ ပှၤလဲၤထီၣ်သ့ဝဲဒၣ်အတၢ်လီၢ်လၢ 275 မ့ၢ်နီၤ. ပှၤမၢပာ်လီၤတၢ်စုကဝဲၤန့ၣ် တပာ်လီၤအဃိန့ၣ် အဝဲဒၣ်အိၣ်ဝဲဖဲတိၤ ခံဘျီအဖီလာ်န့ၣ်မ့ၢ်နီၤ. တၢ်လဲၤခးန့ၣ် တၢ်ကစီၣ်ပာ်ဖျါန့ၣ် အိၣ်မ့ၢ်မ့ၢ်လံနီၤ. လၢပူၤတ့ၢ်ဝဲန့ၣ် အဝဲဒၣ်လီၤတဲာ် ပှၤအိၣ်ဖဲန့ၣ်ကျါန့ၣ် အစံၣ်ထီၣ်တၢ်လီၢ် အလီၢ်အကျဲန့ၣ် ပှၤတတဲဖျါနီတဂၤဘၣ်နီၤ. မ့တမ့ၢ်မ့ၢ်အဟဲခီလၢယိၤကီၢ်ဘၣ်လၢပှၤစံၣ်အကျါဃီနီၤ တယာ်တဘၣ်ဘၣ်နီၤ. ကန့ၣ်အသိးန့ၣ် အဝဲဒၣ်သ့ၣ်ညါလၢတၢ်ကစီၣ်ပာ်ဖျါန့ၣ် ယိၤတၢ်ကစီၣ်နီၢ်နီၢ်လီၤမး ပာ်ဖျါန့ၣ်လၢ ဒုၣ်ဒါသုးမီၤစိရိၤဖဲတိၤခဲလၢာ်ပှၤလဲၤခးဖဲမဟါမး ဖဲအသီ 20 န့ၣ် သံဝဲဒၣ်အဂၤ 50 န့ၣ် ပၣ်ဃုာ်ဒၣ်တၢ်မၢမူနီၤ. တၢ်မၢမူန့ၣ် အသုးတရိးခိၣ်မးနီၤ အသုးက့ခိၣ်ဒီးမ့ၢ်က့နီၤ ပၣ်ဃုာ်ဝဲဒၣ်ပှၤဂၤ 50 နီၤ. အနီၢ်ကဒီးန့ၣ် တဘျီဘျီန့ၣ် တဲဝဲဒၣ် 100, တဘျီဘျီန့ၣ် တဲဝဲဒၣ် 200. ကန့ၣ်အသိးတၢ်တခါန့ၣ် တၢ်ကစီၣ်န့ၣ် လၢပှၤ post လီၤဝဲလၢဝဲဒၣ် People's Spring နီၤ. တၢ်လၢ People's Spring န့ၣ် မ့ၢ်ဝဲဒၣ်လၢ NUG တၢ်ကစီၣ်ဂီၤကလုာ်သန့မးနီၤ. အဝဲတဲဝဲဒၣ်န့ၣ် ဖဲတနံၤညါန့ၣ် ဖဲဂီၤခီဖဲနၣ်ရံၣ် 10 လၢ ဝဲဒၣ်တၢ်ပၢဆှၢကရူၢ်သ့ၣ်တဖၣ်နာ်က့န့ၣ် ချိးကွံာ်သးယလီၤနီၤ. ခီဖျိလၢချိးကွံာ်သးန့ၣ် ဘၣ်နုၤလဲၣ် ကဘီယူၤန့ၣ်ဟဲခးလီၤတၢ်ကံကံကဲးအဃိန့ၣ် တၢ်ဘၣ်ဒိဘၣ်ထံးကအိၣ်ထီၣ်က့မးနီၤ. ဒီးတကးဒံးဘၣ် ဘၣ်ယိၣ်လၢ ကမျၢၢ်ထံဖိကီၢ်ဖိသ့ၣ်န့ၣ် အတၢ်လီၢ်တၢ်ကျဲအဟံၣ်အဃီသ့ၣ်တဖၣ်န့ၣ် ကလီၤလူၢ်ကလီၤလဲၤခဲလၢာ်ယၤအဃိန့ၣ် အဝဲသ့ၣ်န့ၣ် ချိးကွံာ်အသးမးနီၤ. တၢ်ကစီၣ်န့ၣ် ပာ်ဖျါတၢ်ကစီၣ်န့ၣ် ရှုပ်ထွေးရၣ်နီၤ ရှုပ်ပူၤပြးလီၤ. ဒီးမ့ၢ်က့ၤကွၢ်တၢ်ကစီၣ်လၢ ဒုၣ်ဒါသုးမီၤစိရိၤအ Burma Channel တကပၤန့ၣ် ခဲအံၤန့ၣ် ထံၣ်ဘၣ်လၢပၣ်ကမၣ်ဝဲဒၣ်သုးခိၣ်ဆံၣ်သူးယကဲလံနီၤ KNA လၢအပူၤကွံာ်န့ၣ် မတြၢၤသုးခိၣ်ဆံၣ်သူး ခီဖျိသုးခိၣ်ဆံၣ်သူးန့ၣ် အဝဲဒၣ်အတၢ်ရဲၣ်တၢ်ကျဲၤအဃိန့ၣ်မး ပှၤအိၣ်ဖဲတိၤခါလၢ်သ့ၣ်တဖၣ်န့ၣ် အီၣ်ဘၣ်မ့ၤအီၣ်ဘၣ်ထံနီၤ. အဝဲဒၣ် သုးခိၣ်ဆံၣ်သူးဆှၢန့ၢ်တၢ်အီၣ်တၢ်အီနီၤ. တုၤလၢခဲအံၤဘျီန့ၣ် တၢ်ဝဲတဲဝဲလၢသုးခိၣ်ဆံၣ်သူးန့ၣ် တၢ်အိၣ်သးတၢ်ပာ်သးန့ၣ် ကလဲၣ်န့ၣ် အဝဲတသ့ၣ်ညါဘၣ်ခါန့ၣ် အဝဲသ့ၣ်တဲထီၣ်ဝဲလံနီၤ. ဒီးတကးဒံးဘၣ်လၢတၢ်ဒုးဝဲဒၣ်ဖဲ တိၢ်နီၣ်ဂံၢ်ခံဖီလာ်န့ၣ် ပၣ်ဃုာ်ဝဲဒၣ် KNPC မးနီၤ KNU KNLA PC ပၣ်ဃုာ်ယၤန့ၣ်အဃိန့ၣ် ခဲအံၤန့ၣ် တၢ်သံကွၢ်အိၣ်ထီၣ်လၢ KNPC နီၤ အဝဲသ့ၣ် အဘီမၣ်တကပၤမးနီၤ. တၢ်ကစီၣ်န့ၣ် ယကွၢ်ခံပၤခံကပၤမးနီၤ. ယကွၢ်ခံပာ်လၢအလီၤတံၢ်ကလဲၣ်လီၤတံၢ်ကလဲၣ်န့ၣ် ယတဲပၠးမိၢ်ပှၢ်သရၣ်သမါန့ၣ်လီၤနီၤ. ဒီးတၢ်ကစီၣ်န့ၣ် မ့ၢ်ဘၣ်ဃးလၢအဝဲဒၣ်တဲတိၤခါလၢပှၤသံဝဲဒၣ်ဂၤ 50 နီၤ, လၢဒုၣ်ဒါသုးမီၤစိရိၤန့ၣ် အစံၣ်ထီၣ်လီၢ်ကျဲန့ၣ် ပှၤတတဲဘၣ်. ဒီးတၢ်ကစီၣ်ပှၤကလုာ်သန့လၢကီၢ်ပယီၤန့ၣ် ခေတ်သစ် Media န့ၣ် ပပာ်တၢ်ကစီၣ်လၢ ท้องถิ่น မး တၢ်လၢ ท้องถิ่น န့ၣ် လီၢ်ကဝီၤတၢ်ကစီၣ်ပှၤကလုာ်သန့လၢအဒိၣ်ကတၢၢ်န့ၣ် အဝဲသ့ၣ်န့ၣ်တၢ်ချ့မး, အဝဲ ခေတ်သစ် Media န့ၣ် တၢ်ကစီၣ်န့ၣ် တဖိးလီၤနီတမံၤဒံးဘၣ်နီၤ. ပထံၣ်ဘၣ်တၢ်ကစီၣ်န့ၣ် ပထံၣ်ဘၣ်လၢဝဲဒၣ်ကီၢ်ကၠီၣ်တဲၣ်တၢ်ကစီၣ်ကဒီး ပှၤလၢအ post လီၤက့ၤဝဲကျါန့ၣ် အဝဲကိးကါဝဲဒၣ်လၢ ကီၢ်ကၠီၣ်တဲၣ်တၢ်ကစီၣ်တဲဝဲကဲလီၤနီၤ, တၢ်သံဝဲဂၤ 50 န့ၣ်, အမ့ၢ်ဒၣ်မ့ၢ် NUG တၢ်ကစီၣ်သကိးပှၤကလုာ်သန့တနီၤနီၤကတဲလံမးနီၤ, မ့မ့ၢ်လၢ ခေတ်သစ် Media န့ၣ် ထံၣ်ဖိးလီၤဘၣ်. ကန့ၣ်တၢ်အိၣ်သးန့ၣ် လီၤတံၢ်လီၤဆဲးထဲလဲၣ်န့ၣ် တဲလီၤတံၢ်တသ့ကဲဘၣ်နီၤ. အိၣ်ဒီးလၢတိၤနီၣ်ဂံၢ် 1 နီၤ, ယကစးတဲဘၣ်ဃုာ်တဘျီဃီဒီး တိၤနီၣ်ဂံၢ် 1 အဝဲဒၣ် တၢ်ပံးခးဝဲဒၣ်တနံၤညါမးနီၤ. တၢ်ကစီၣ်န့ၣ် ယတဲပၠးလၢမုၢ်အီၤလံနီၤ, တၢ်ကစီၣ်န့ၣ် ကွဲးဝဲခိၣ်ခံန့ၣ် တသ့ၣ်ညါလီၤတံၢ်ဘၣ်, နာ်က့ယဖးလီၤတံၢ်လၢ KIC ဖိသးဝဲလၢဝီညါကျိာ်န့ၣ်, တဲဒၣ်တိၤန့ၣ် အဝဲဒၣ်နီၣ်ဂံၢ် 1 န့ၣ် ခီဖျိလၢပှၤလဲၤစံၣ်ထီၣ်လၢကီၢ်ကၠီၣ်တဲၣ်ပှၤတအါယါန့ၣ်ဃီနီၤ, အဝဲသ့ၣ်န့ၣ် ကၠီပၠးဝဲဒၣ်လၢ လံာ်ဒိၣ်လီၤမးနီၤ, ခီဖျိ တၢ်လၢပှၤမ့ၢ်လဲၤခီတိၤနီၣ်ဂံၢ် 1 န့ၣ် ကဲတၢ်တရားဝင်န့ၣ် ကဘၣ်ကွဲးလံာ်ကွဲးလဲၢ်မးနီၤ, ခီဖျိ နကလဲၤဃီလၢနပှၤန့ၣ် ကဘၣ်ကွဲးဝဲဒၣ် တနွံအလဲၤမးမးနီၤ, လံာ်အိၣ်သးန့ၣ် တနွံတနွံဂီၢ်န့ၣ်, အဝဲဒၣ်ပှၤကွဲးလံာ်အိၣ်သးသ့ၣ်တဖၣ်န့ၣ် တအိၣ်လၢၤမးနီၤ, ကန့ၣ်အဃိန့ၣ် အဝဲကၠီပၠးဝဲဒၣ် KIC တၢ်ကစီၣ်တဲန့ၣ်, ဘၣ်ဆၣ်သနာ်က့ ယကကွဲးတၢ်ကစီၣ်လၢအဝဲဒၣ် သံလွင်ခက်နီၤ, လၢတၢ်ပၢဆှၢကရူၢ်ဒီးတၢ်ကစီၣ်, တၢ်ပၢဆှၢကရူၢ်တၢ်ကစီၣ်မ့ၢ်ဘၣ်နီၤ, သံလွင်ခက်န့ၣ် ကမ့ၢ်တၢ်ကစီၣ်ပှၤကလုာ်သန့တခါနီၤ, အဝဲနာ်က့န့ၣ် ဃုတၢ်ကစီၣ်က့ၤနီၤ, တဲဝဲဒၣ် ခီဖျိလၢ အဝဲဒၣ် အတပျဲလဲၤဃီန့ၣ် တၢ်ကလုၢ်လၢန့ၣ်ပၠံၤဒီးလီၤနီၤ, တၢ်ကလုၢ်န့ၣ်ပၠံၤဟ့ၣ်လီၤဝဲလၢပှၤမ့ၢ်လဲၤ တိၤနီၣ်ဂံၢ် 1 သ့ၣ်တဖၣ်န့ၣ် တဘၣ်ကွဲးလံာ်ကွဲးလဲၢ်ကွဲးလဲၢ်မးနီၤ, ပံးခးဝဲခရးနီၤ, ကန့ၣ်အသိးန့ၣ် ပှၤလၢကခ့ၣ်ဃီၤဝဲလၢကီၢ်ကၠီၣ်တဲၣ်တကပၤန့ၣ် ခဲန့ၣ် တၢ်ကီတၢ်ခဲကဲတဖၣ်ဒိၣ်နီၤ, တန့ၢ်လၢလံာ်အိၣ်သးဘၣ်န့ၣ် ကဘၣ်စံၣ်ဝဲလၢ မ့ၢ်လဲၣ် သုးခိလါန့ၣ် ဘၣ်တဲနီၤ, သုးခိကျဲန့ၣ်အိၣ်မးနီၤ ဘၣ်တဲန့ၣ် ကဘၣ်စံၣ်ဝဲလၢကျဲသုးခိကျဲနီၤ, မ့ၢ်လဲၤစံၣ်ဝဲတရားမဝင်ဖဲန့ၣ်န့ၣ် စံၣ်ဝဲတညီလၢၤဘၣ်နီၤ, တဟ့ၣ်ဝဲတၢ်ကလုၢ်လၢၤဘၣ် ဝဲဒၣ်ပတပျဲလၢၤဘၣ်, မ့ၢ်လၢကီၢ်ပယီၤတကပၤလၢ်မး လၢဒုၣ်ဒါသုးမီၤစိရိၤတကပၤနီၤ, တၢ်မၠၣ်ဝတံၤတၢ်ကစီၣ်န့ၣ် အဘှံးဘၣ်သရၣ်မး နၢ်ပၢၢ်တလၢာ်ယဘၣ်နီၤ, ယက့ၤကွၢ်ဒီးလၢ ဝဲဒၣ်တၢ်ပၢဆှၢကရူၢ်အ channel သ့ၣ်အိၣ်ယမးနီၤ, လၢ NUG channel ပၤန့ၣ် တဲဝဲဒၣ် နီၢ်နီၢ်န့ၣ် ပှၤစံၣ်ဃီၤလၢဝဲဒၣ်ကီၢ်ကၠီၣ်တဲၣ်တကပၤန့ၣ် အဝဲဒၣ်အတၢ်ရဲၣ်ကျဲၤပာ်လံမးနီၤ, ခီပညီတဲလိာ်သးန့ၣ် ကွၢ်မဲာ်ဝဲဒၣ် သုးမီၤစိရိၤမးနီၤ, ပဝဲဒၣ်ပှၤဘၣ်ကီဘၣ်ခဲလၢပဝဲဒၣ်တၢ်ပၢဆှၢကရူၢ်ကရၢအဟီၣ်ကဝီၤဒၣ်န့ၣ် ဒီဒူၣ်တထၢန့ၣ် တၢ်မၤစၢၤတမံၤမးတလဲၤမးနီၤ, တလဲၤကွၢ်အံးထွဲကွၢ်ထွဲဘၣ်, မ့မ့ၢ်လၢအကဲထီၣ်သးမ့ၢ်ညီဒံးခီန့ၣ် ပှၤအိၣ်ခိးလီၤဘၣ်ခိၣ်လံမးနီၤ, ဒ်သိးတၢ်ဒုးကကဲထီၣ်န့ၣ် ပှၤသ့ၣ်ညါဆိဝဲအဃိန့ၣ် အိၣ်လီၤဘၣ်ခိၣ်န့ၣ် ပှၤစံၣ်ဃီၤန့ၣ် ခဲအံၤနီၣ်ဂံၢ်နီၣ်ဒီး ပျးအီၤန့ၣ် 6000 လံမးနီၤ, အိၣ် 6000 လံနီၤ, ယဲတၢ်ကစီၣ်ယကွၢ်လၢ အပီၣ်ထီၣ်လၢ 2000 ကတၢၢ်မးနီၤ, လၢမဟါန့ၣ် တဲမး 2000 ဘျဲၣ် 3000 3000 ဘျဲၣ်, ယဲယကွၢ်လၢ အဝဲဒၣ်လၢစိၤန့ၣ် မ့ၢ်လၢ People's Spring နီၤ post အဝဲန့ၣ် တၢ်ဃ့ၢ်ဃီၤလၢကီၢ်ကၠီၣ်တဲၣ်ပၤန့ၣ် နီၣ်ဂံၢ်နီၣ်ဒွးအိၣ်လၢ 6000 ဘျဲၣ်ဘျဲၣ်လံနီၤ, ဒီးဖဲတဟါညါနာ်က့န့ၣ် ပှၤစံၣ်ဃီၤဒီးတအိၣ်လၢၤဘၣ်နီၤ, ပှၤမ့ၢ်ဃ့ၢ်ဃီၤခဲလၢာ်ဒီး ကဃ့ၢ်ဃီၤလၢာ်နီၤ, ပှၤမ့ၢ်အိၣ်ထီၣ်တြဲၤနီၤ, တၢ်မၤတကျဲလၢအဂၤဒ်သိးလၢတိၤနီၣ်ဂံၢ် အဆၣ်ခိၣ်ဆၣ်လၢ်သ့ၣ်တဖၣ်န့ၣ် ပှၤခီဃီၤန့ၣ်ဝဲဒၣ် လၢကီၢ်ကၠီၣ်တဲၣ်ပၤန့ၣ် တတူၢ်လိာ်ဝဲဘၣ်နီၤ ဘၣ်ဒီးဘၣ်ယိၣ်ဝဲယဲန့ၣ် ပကဘၣ်ဟဲလီၤလၢတရားမဝင်န့ၣ်ဃီ, တဘျီန့ၣ် ပှၤလၢယိၤကီၢ်တပၤနာ်က့နီၤ, ပှၤအိၣ်ဖဲန့ၣ်သ့ၣ်တဖၣ်န့ၣ် ပှၤခီဃီၤဝဲဖဲန့ၣ် ဘၣ်လၢတၢ်လီၢ်တၢ်ကျဲန့ၣ် သ့ၣ်န့ၣ်တတူၢ်လိာ်ယဘၣ်နီၤ, ဘၣ်ယိၣ်ပှၤကဲအိၣ်လၢတၢ်လီၢ်တၢ်ကျဲ ခီပညီလၢသူမှဲနံၤတနီၤနီၤ မၢကျိၤမၢသဝီနီၤ တနီၤနီၤန့ၣ် အဝဲ ဆါလၢာ်ဆါလ့မး လၢာ်လ့လၢအဝဲဒၣ်ထံကျိပူၤန့ၣ်မးနီၤ, ခူၣ်လၢာ်ခူၣ်လၢခူၣ်မဲာ်သ့ၣ်တဖၣ်န့ၣ် ပှၤမ့ၢ်အိၣ်လၢတၢ်လီၢ်ဒီးအဝဲဒၣ် တန့ၢ်ဘၣ်မၤတၢ်လၢၤဘၣ် တဆါဘၣ်တၢ်လၢၤဘၣ်ကန့ၣ်ဃီနီၤ, အတၢ်ကီတၢ်ခဲအိၣ်ယၤန့ၣ် ကန့ၣ်အသိးန့ၣ် အဝဲသ့ၣ်န့ၣ်ဒီး ခီဃီၤလၢကီၢ်ကၠီၣ်တဲၣ်ပၤက့ၤခီလၢတရားဝင်ကျဲလၢတိၤနီၣ်ဂံၢ် 1 န့ၣ် က့ၤဒၣ်ဖဲန့ၣ်ဒီး ဒုၣ်ဒါသုးမီၤစိရိၤမးနီၤ ပံးလီၤဒီးဝဲကျဲနီၤ, အတၢ်အိၣ်သးန့ၣ် အိၣ်ယၤန့ၣ်မးနီၤ, တၢ်ကစီၣ်လၢလီၤဆီလၢအဂုၤအဂၤန့ၣ် တထံၣ်ဘၣ်လၢၤ မၤမၠၣ်ဝတံၤန့ၣ် မၠၣ်ဝတံၤတၢ်ကစီၣ်မးနီၤ, ဝဲလၢတၢ်ကစီၣ်လၢဒုၣ်ဒါသုးမီၤစိရိၤ အဝဲဒၣ်ဖဲကီးတရံးဝ့ၢ်န့ၣ် တၢ်ကစီၣ်ဟးလၢမဟါလံမးနီၤ, ဒီးဘၣ်သဝီသုးကျိၤကိးစဲန့ၣ် အလီၤလၢ်န့ၣ် နၢ်ဟူဝဲဒၣ်လံနီၤ, တမ့ၢ်လၢအဝဲသ့ၣ်ထုးကျိးဝဲသးခဲလၢာ်ဘၣ်မးနီၤ, ခီဖျိလၢဒုၣ်ဒါသုးမီၤစိရိၤန့ၣ် အဂံၢ်ဘါဆူၣ်ဃီဒီး ပကကျိးန့ၢ်ဝဲတၢ်လီၢ်တနီၤယဲန့ၣ်မးနီၤ, တၢ်ကစီၣ်န့ၣ်ပာ်ဖျါယဲနီၤ ဒီးတၢ်ကစီၣ်လၢအရ့ဒိၣ်န့ၣ် တနံၤညါနာ်က့န့ၣ် တၢ်ဒုးကစီၣ်န့ၣ် တဆူၣ်ထဲဝဲဒၣ်မၠၣ်ဝတံၤဘၣ်နီၤ, လၢဝဲဒၣ် ပြင်ဦးလွင်နီၤ, ပြင်ဦးလွင်န့ၣ် ပှၤလဲၤခးဝဲဒၣ် အန့ၣ်ဝံၤလီၢ်ခံန့ၣ် ဒီးပှၤထီၣ်သ့န့ၢ်ဝဲတၢ်လီၢ်တတီၤဒံးနီၤ, ဖဲဝဲဒၣ် ပြင်ဦးလွင်ဒီး နောင်ချို အဘၢၣ်စၢၤဃီ, တၢ်လီၢ်ဒီး စခန်းဖျၢၣ် ပှၤထီၣ်သ့န့ၢ်ဝဲန့ၣ် ပှၤသ့န့ၢ်ဝဲဒုၣ်ဒါသုးမီၤစိရိၤတၢ်စုကဝဲၤတစှၤဒံးနီၤ, တၢ်ကစီၣ်န့ၣ်အိၣ်မးနီၤ ဒီးဝဲဒၣ်လၢ ကီးတရံးပၤဒီး မၠၣ်ဝတံၤတပၤ တၢ်ကစီၣ်အိၣ်အဃိန့ၣ် ပတဲလၢတပၤနီၤ ဒီးတနံၤညါပာ်ဖျါဝဲထဲတနံၤညါလီၤနီၤ, တနံၤညါန့ၣ်လၢ ပြင်ဦးလွင်တပၤန့ၣ် ပှၤခးကၠိဃီဒီးကျိဖးဒိၣ်န့ၣ် ဆံးဆံးကဲနီၤ, ကၢ်သိးန့ၣ် ပြင်ဦးလွင်နာ်က့ ပှၤကထီၣ်သ့ဝဲဒၣ် အလါလီၤအိၣ်မးနီၤ, PDF ဖိသ့ၣ်တဖၣ်န့ၣ် PDF ထဲ PDF ပာ်ဖှိၣ်ပာ်တကိးဒီး TNLA နီၤ, တအီၣ်ပလီၢ်သုးမုၢ်ဒိၣ်သ့ၣ်တဖၣ်န့ၣ် ပာ်ဖှိၣ်မၤသကိးန့ၣ် ထီၣ်သ့ဝဲဒၣ် မ့ၣ်အူလံန့ၣ် သ့သ့လီၤမးနီၤ, တၢ်ကစီၣ်ပာ်ဖျါန့ၣ်ခါနီၤ လီၤဆၢၣ်မုၢ်ဆါဒိၣ်ညါနီၤ, ကီၢ်ပယီၤဒီဘ့ၣ်အတၢ်တၢ်န့ၣ် ပှၤထီၣ်သ့ဝဲဒၣ်န့ၣ် ကွ့ၢ်ကွ့ၢ်လီၤမးနီၤ, ဒီးဝဲလၢမၠၣ်ဝတံၤခီန့ၣ် တၢ်အိၣ်သးခီန့ၣ် ဆူပံပူၤပြးတကဲးန့ၣ် ပနၢ်တပၢၢ်ဘၣ်နီၤ, ဖဲအဝဲဒၣ် မုၢ်ဂီၤန့ၣ် တၢ်ကစီၣ်ဟးထီၣ်ယတၢ်ပျီဝဲလံနီၤ, ဘၣ်ဃးလၢသုးခိၣ်ဆံသူးအပှၤအကိးဝဲသုးခိၣ်ရၤန့ၣ် မ့ၢ်လဲၣ်နီၢ်လၢၤဘၣ်နီၤ, အတၢ်အိၣ်လၢ ကၠဲးဒိလၢနပၤနီၤ, ကၠဲးဒိမ့ၢ်ဘၣ်လၢ ကၠဲးစ့ၣ်ယံတပၤန့ၣ် အဝဲဒၣ်ကိးဝဲတၢ်အိၣ်ဖှိၣ်န့ၣ် ပှဲၤထီၣ်သၢဘျီတဟဲဘၣ်ခဲအံၤ အဝဲမၢဝဲဒၣ်အပှၤလဲၤနုာ်လီၤဖီၣ်မးနီၤ, အပှၤနုာ်လီၤဖီၣ်ဘျီ အဝဲဟဲက့ၤကၠိဝဲဒၣ်သုးခိၣ်တဂၤန့ၣ် ဟဲက့ၤပာ်ဆံးခိၣ်ကိးန့ၣ်, တဘျီန့ၣ် သုးခိၣ်တဂၤန့ၣ် အခ့အပှၤနာ်က့န့ၣ် အပှၤနုာ်တပျဲက့ၤအဝဲဒၣ်သုးခိၣ်တဂၤန့ၣ်ညါ, အဝဲသ့ၣ်နာ်က့န့ၣ် ကစးထီၣ်ဒုးဝဲဒၣ် သုးခိၣ်ဆံသူးမး KNA နီၤ, သုးခိၣ်ဆံသူးန့ၣ် ဒ်သိးတၢ်ကစီၣ်ပာ်ဖျါန့ၣ် အဝဲန့ၣ် ကကဆၢထၢၣ်လၢ KNA ဒီးကပၤလံနီၤ, မ့ၢ်သုးခိၣ်မိၢ်သိးန့ၣ် အဝဲကအိၣ်ဝဲဒၣ်ဒီး မ့ၢ်အီၤလဲၣ်နီၤ တၢ်ကစီၣ်ပာ်ဖျါန့ၣ် ဒီးတနီၤနီၤဃီန့ၣ် တမၤတၢ်နီတမံၤလၢၤနီၤ ကပာ်လီၤကွံာ်အတၢ်စုကဝဲၤဒီးကအါလီၤဝဲသုးခိၣ်ဆံသူးယါန့ၣ် ကအိၣ်က့ၤလၢသဝီဖိဒီး အိၣ်ဝဲတဖုနီၤ ကအိၣ်ဝဲဒၣ်သၢဖုဒၣ် BGF တခါန့ၣ် ဒီးတၢ်ကစီၣ်န့ၣ် ပာ်ဖျါဝဲနီၤ လီၤစ့ၣ်မုၢ်စါက့နီၤ, တၢ်မၤ သုးဒီးသုးမီၤစိရိၤန့ၣ် အသုးကျိၤဟဲထီၣ်လၢဒိၣ်ဘၣ်ဆၣ်နာ်က့န့ၣ် အတိၢ်ဝဲတပၢၢ်မး တၢ်ကစီၣ်ပာ်ဖျါန့ၣ်, ပမ့ၢ်တၢ်ကစီၣ်န့ၣ် မ့ၢ်ကွၢ်လီၤတကပၤထဲလၢ ဝဲတၢ်ပၢၢ်ဆၢကရူၢ်န့ၣ် တၢ်အိၣ်သးပသ့ၣ်ညါချၢနီၤ, မ့ၢ်ကွၢ်လၢဒုးသုးမီၤစိရိၤအဘီမးဘၣ်န့ၣ် တဲဝဲန့ၣ် တနီၤန့ၣ်တၢ်ဘၣ်ညါမး ယန့ၣ်အဃိန့ၣ်, ဒ်သိးတဲဝဲအသိးန့ၣ် တဲဝဲဒၣ်ဟဲနုာ်လီၤကီးတရံးဝ့ၢ်န့ၣ် တမ့ၢ်တနုာ်လီၤဘျီဃီလၢကီးတရံးဝ့ၢ်ဘၣ်နီၤ, ဟဲနုာ်ဝဲလၢတၢ်ချၢဃံမတၤဝံၤကၠီဘျီရှ့လၢမၤပျီတၢ်ချၢဃံဘျီန့ၣ် ကနုာ်လီၤလၢကီးတရံးဝ့ၢ်ပူၤ, အမၤဝဲဖိစါကနီၤ, မၠၣ်ဝတံၤနာ်က့မ့ၢ်လဲၤထီၣ်နာ်က့န့ၣ် ကရှဲလဲဆိလၢတၢ်ခိၣ်တၢ်ဃၢၤဘျီန့ၣ် ကနုာ်လီၤမၠၣ်ဝတံၤပူၤ, နာ်က့တိၢ်ဝဲတပၢၢ်အီၤခါန့ၣ်, တီနီၢ်ကစၢ်မးဃီတပၢ်ဘၣ် ဖဲတီနီၢ်ကစၢ်ခီၣ်ထံးတမ့ၢ်လၢ ကံမုၢ်ပြံပြါလၢကၠီလံမးနီၤ, အခိၣ်အနၢ်နာ်က့ တၢ်ကစီၣ်ပာ်ဖျါမၤန့ၣ် တဲဝဲလၢပှၤလဲၤခးဒီး kamikaze drone န့ၣ် သံဃုာ်ဝဲဒၣ်တၢ်မၤခိၣ်ယဲမးနီၤ, တၢ်မၤယဲယဲအခိၣ်န့ၣ် ပၣ်ဃုာ်မး, မ့မ့ၢ်လၢ တၢ်မၤလွံၢ်လွံၢ်အခိၣ်လၢတဲ သုးခိၣ်လၢအကိးလၢအကိးန့ၣ်လဲၣ်, စိမ့ထၢၣ်နီၤ, စိမ့ထၢၣ်ဒ်သံ တၢ်ကစီၣ်ပာ်ဖျါန့ၣ် ယိၤတၢ်ကစီၣ်ပာ်ဖျါကကနၤမးနီၤ, တၢ်မၤမ့ၢ် အလီၤတံၢ်လီၤတံၢ်လၢကီၢ်ပယီၤလၢ တဲမ့ၢ်လၢဝဲဒၣ် ခေတ်သစ် Media တၢ်ကစီၣ်ဝဲကျိၤသန့မ့ၢ်ဃီနီၤ တတဲဝဲနီတခါဒံးဘၣ်နီၤ, တဖီၣ်လီၤနီတခါဒံးဘၣ် တၢ်မၤအိၣ်လၢ ပှၤဖီၣ်လီၤလၢ line တနီၤန့ၣ် ထံၣ်ဘၣ်လံဒီး, ဒီးလၢလူၤမၠၣ်ကၠီၤ တဲလီၤတၢ်နာ်က့န့ၣ် တဲဝဲယဲန့ၣ်မး တဲဝဲလၢ အတၢ်သံနီၢ်ကီၢ်လီၤမးနီၤ ဒီးတၢ်ကစီၣ်တၢ်ဂ့ၢ်ပိာ်ထွဲသ့ၣ်တဖၣ်န့ၣ် အိၣ်ပှဲၤလီၤနီၤ. စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်အံၤ အိၣ်ဆူၣ်လီၤကီမၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.